လၢပှဲၤဒိၣ်ဒိၣ်အါအါအံၤန့ၣ် ကလီၤမၢ်လၢ ဒီပုၢ်ဝဲၢ်မိၢ်ပၢ်ယွၤအပှၤဂီၢ်မုၢ် စးထီၣ်လၢဖံဖုသူၣ်က့သးပှၢ်အဒိၣ်ကတၢၢ်တဂၤ တုၤလီၤလၢဖိဆံးဖိကိးဂၤဒဲးလၢအိၣ်လၢမိၢ်ဒၢလီၤပူၤ ထူးထူးတီၤတီၤတက့ၢ်န့ၣ် မ့ၢ်တၢ်ဆၢဂ့ၤဆၢဝါလၢအဆိကတၢၢ်န့ၣ်လီၤ. တနံၤညါအံၤ သးခုဒိၣ်မး လၢအိၣ်ဘၣ်လၢကစၢ်အဂၢၢ်ပူၤ လၢကစၢ်ဆိၣ်ဂ့ၤပာ်မူဒံးပဝဲသ့ၣ်တဖၣ် လၢပကမူဒီးမၤလၤကပီၤကစၢ်ယွၤအဂီၢ်အဃိန့ၣ်လီၤ. ဒီးလၢတၢ်အိၣ်သကိးလိာ်ပသးလၢယွၤအကလုၢ်ကထါတၢ်မ့ၢ်တၢ်တီအဂီၢ်န့ၣ်ဒီး ပဝဲၢ်မုၢ်သရၣ်မုၣ် ဖးထီၣ်ဝဲဒၣ်ကစၢ်ယွၤအကလုၢ်ကထါတၢ်မ့ၢ်တၢ်တီခံတီၤန့ၣ်လီၤ. တၢတတီၤန့ၣ် ဖဲလံာ်ထါစံးထီၣ် 119 အဆၢဖိ 67 ဒီး ခံတီၤတတီၤန့ၣ် လံာ် 2 ကရံၣ်သူး အဆၢဒိၣ် 1 အဆၢဖိ 20 န့ၣ်လီၤ. 2 ကရံၣ်သူး အဆၢဒိၣ် 1 အဆၢဖိ 20 န့ၣ်လီၤ. လံာ်စီဆှံတၢတတီၤန့ၣ် ဘၣ်ထွဲဒီး တၢ်အိၣ်မူအတၢ်ကီတၢ်ခဲ, တၢ်အိၣ်မူအတၢ်ကီတၢ်ခဲ, ပှၤကွဲးထါတဲဝဲဒၣ် တုၤမ့ၢ်သးထံၣ်ဒီးတၢ်ကီတၢ်ခဲသ့ၣ်တဖၣ်အံၤန့ၣ် သးဟးဖျိးကျဲ, ဘၣ်ဆၣ်သးသ့ၣ်ညါက့ၤအဆၢကတီၢ်န့ၣ် ယွၤအကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်န့ၣ် သးဟံးဃာ်ဂၢၢ်ကျၢၤအီၤဃံးဃံးဖိန့ၣ်လီၤ. 21 ဆၢန့ၣ် တနံၤညါအံၤ တၢ်အိၣ်သး, တၢ်လဲၤခီဖျိ, တၢ်တူၢ်ဘၣ်ခီၣ်ဘၣ်မ့ၢ်အိၣ်ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့ဒီး ထဲဒၣ်ပမၤအါမ့ၢ်ဖိတဘီန့ၣ် မ့ၢ်တၢ်လၢတၢ်ပှဲၤလၢပဂီၢ်လီၤ. တၢတဘီန့ၣ် မ့ၢ်ဝဲဒၣ်တၢ်ကီတၢ်ခဲဒီး ခံခါတခါန့ၣ်ကမ့ၢ်ဝဲဒၣ် ယွၤအတၢ်အၢၣ်လီၤအီလီၤလၢပဂီၢ်န့ၣ်လီၤ. အဃိဒီးတၢ်ဂ့ၢ်အခိၣ်တီန့ၣ် ယပာ်လီၤယဲဒၣ်ညီညီဖိဒီးယိယိဖိလၢပတိၢ်န့ၢ်အီၤကညီအဂီၢ်န့ၣ်လီၤ. တၢ်ဂ့ၢ်အခိၣ်တီစံးဝဲဒၣ်, ထံၣ်ယွၤတၢ်ဂ့ၤလၢတၢ်ကီတၢ်ခဲအပူၤ, ထံၣ်ယွၤတၢ်ဂ့ၤလၢတၢ်ကီတၢ်ခဲအပူၤ. မုၢ်မဆါတနံၤညါအံၤ ပှၤဟီၣ်ခိၣ်ဖိသ့ၣ်တဖၣ် ဘၣ်လဲၤခီဖျိကွၢ်ဆၢၣ်မဲာ်ဒီး တၢ်ကီတၢ်ခဲအမျိုးမျိုးလီၤ. တၢ်ကီတၢ်ခဲအိၣ်ထီၣ်န့ၣ် တၢ်သံကွၢ်အိၣ်ထီၣ် ဆူကစၢ်ယွၤအအိၣ်လီၤ. ဘၣ်မနုၤအဃိ ကစၢ်ယွၤဒုးထံၣ်ပှၤတၢ်ကီတၢ်ခဲသ့ၣ်တဖၣ်အံၤလဲၣ်. ဘၣ်မနုၤအဃိပဘၣ်လဲၤခီဖျိကွၢ်ဆၢၣ်မဲာ်တၢ်ကီတၢ်ခဲဒ်သိးအံၤသ့ၣ်တဖၣ်လဲၣ်. ဘၣ်မနုၤအဃိပဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲသ့ၣ်တဖၣ် တဘျီဝံၤတဘျီ တဘျီဝံၤတဘျီလဲၣ်န့ၣ် တၢ်သံကွၢ်သ့ၣ်တဖၣ်အိၣ်ထီၣ်ဝဲဒၣ်အမျိုးမျိုး အကလုာ်ကလုာ် လၢပတၢ်အိၣ်မူတၢ်လဲၤခီဖျိအပူၤန့ၣ်လီၤ. ပမၤန့ၢ်တၢ်မၤလိလၢပကစၢ်ခရံာ် အဝဲဒၣ်လၢအတၢ်တူၢ်ဘၣ်ခီၣ်ဘၣ်အဆၢကတီၢ်န့ၣ် တနံၤညါအဝဲမၤတၢ်မနုၤအဆိကတၢၢ်လဲၣ်န့ၣ် တၢ်တူၢ်ဘၣ်ခီၣ်ဘၣ်နးန့ၣ် ဘၣ်ထီၣ်ဝဲဒၣ်လၢထူၣ်စုညါအလိၤဒုး ယကနၣ်စါတအိၣ်ဘၣ် လၢအတၢ်အိၣ်မူတၢ်လဲၤခီဖျိလၢအမၤတၢ်သးခုကစီၣ် 3 နံၣ်အတီၢ်ပူၤန့ၣ် စီၤပမၤလိန့ၢ်တၢ်မၤလိတမံၤန့ၣ်မ့ၢ်တၢ်မနုၤလဲၣ်န့ၣ် ဖဲလၢအဝဲဒၣ်အိၣ်လၢထူၣ်စုညါအလိၤအဆၢကတီၢ် တၢ်ကတိၤနွံဘီလၢထူၣ်စုညါအလိၤကျါအဆိကတၢၢ်တဘီလၢပကစၢ်ခရံာ်သိၣ်လိတ့ၢ်ပှၤန့ၣ် ပမ့ၢ်ကွၢ်လၢလူၤကွၢ် 23:34 န့ၣ် ဖျါဝဲဒၣ်ဖျိဖျိဖျါဖျါ ဒီးမ့ၢ်စ့ၢ်ကီးတၢ်ကတိၤအဆိကတၢၢ်တဘီ လၢပကစၢ်ခရံာ်ကတိၤတၢ်ဒီးသိၣ်လိပှၤ တဲဝဲဒၣ် ဒီးယ့ၣ်ၡူးစံးဝဲဒၣ် ပၢ်ဧၢ, ပျၢ်အတၢ်ဒဲးဘးတက့ၢ်. အဂ့ၢ်ဒ်အံၤ, မ့ၢ်အမၤဝဲဒ်လဲၣ်ဒ်လဲၣ်န့ၣ် တသ့ၣ်ညါဘၣ်. ဒီးပှၤဖးဝဲသတးဒီး နီၤဖးအကူအသိးအဆၢလီၤ. အဆိကတၢၢ် ကစၢ်ခရံာ်တၢ်ကတိၤလၢအတဲဝဲဒၣ်န့ၣ် ပၢ်ဧၢ, ပျၢ်အတၢ်ဒဲးဘးတက့ၢ်. ကစၢ်ခရံာ်တ complain ထီၣ်ဝဲဒၣ်ပၢ်ကစၢ်ယွၤလၢ ကစၢ်ဧၢ, ဘၣ်မနုၤအဃိနဒုးတူၢ်ယၤတၢ်ကီတၢ်ခဲဒ်သိးအံၤလဲၣ်န့ၣ် ကစၢ်ခရံာ်တတဲဝဲဒၣ်ဘၣ်. မ့မ့ၢ်တခီန့ၣ် ကစၢ်ခရံာ်ထံၣ်ဝဲဒၣ်ပၢ် လၢအမ့ၢ်ဝဲဒၣ်ကစၢ်ယွၤအတၢ်ဂ့ၤ လၢတၢ်ကီတၢ်ခဲတၢ်လဲၤခီဖျိသ့ၣ်တဖၣ်အပူၤအသိးန့ၣ် တနံၤညါအံၤပဝဲသ့ၣ်တဖၣ်စ့ၢ်ကီး ပဘၣ်လဲၤခီဖျိကွၢ်ဆၢၣ်မဲာ်တၢ်ကီတၢ်ခဲအမျိုးမျိုးလီၤ. ကျိၣ်စ့တၢ်ကီတၢ်ခဲ, တၢ်ဆူးတၢ်ဆါအတၢ်ကီတၢ်ခဲ, လၢတၢ်ဖံးတၢ်မၤအတၢ်ကီတၢ်ခဲ, အခဲအံၤန့ၣ် ထံဒိၣ်နိယွၤတၢ်ကီတၢ်ခဲ, တၢ်ဒုးတၢ်ယၤအတၢ်ကီတၢ်ခဲ, တၢ်ကီတၢ်ခဲအိၣ်ဝဲဒၣ်အမျိုးမျိုးလီၤ. ဘၣ်ဆၣ် တနံၤညါအံၤလၢ ပတၢ်ကီတၢ်ခဲအပူၤန့ၣ် ပ complain ထီၣ်ကစၢ်ယွၤ, မ့မ့ၢ်တခီ ပထံၣ်ကစၢ်ယွၤအတၢ်ဂ့ၤဧါန့ၣ် တၢ်သ့ၣ်တဖၣ်အံၤန့ၣ် ကမ့ၢ်က့ၤတၢ်လီၤဆီ လၢပသးသမူပကလဲၤတၢ်ဆူညါအဂီၢ်န့ၣ်လီၤ. တၢ်နီၤဖးလၢပကမၤလိသကိးန့ၣ် တနံၤညါအံၤ ဘၣ်မနုၤအဃိ ပဘၣ်ထံၣ်ကစၢ်ယွၤအတၢ်ဂ့ၤလၢတၢ်ကီတၢ်ခဲအပူၤလဲၣ်န့ၣ် ပကမၤလိသကိးတၢ်နီၤဖးဖိစှၤဘီ ဒ်လာ်အံၤအသိးစ့ၢ်ကီးန့ၣ်လီၤ. တၢတဘီန့ၣ် တ တၢ်ကီတၢ်ခဲမ့ၢ်တအိၣ်န့ၣ် တနံၤညါအံၤ ပဝဲပှၤဟီၣ်ခိၣ်ဖိသ့ၣ်တဖၣ် ပကဆှီထီၣ်တသ့ဘၣ်. ယၤတဂၤယတၢ်ထံၣ်မး တၢ်ကီတၢ်ခဲမ့ၢ်တအိၣ်န့ၣ် ပဝဲပှၤကူပှၤကညီ ပှၤဟီၣ်ခိၣ်ဖိသ့ၣ်တဖၣ်န့ၣ် ကဆှီထီၣ်တသ့ဘၣ်. အဃိဒီး တၢ်လၢတၢ်ကီတၢ်ခဲစံးတၢ်န့ၣ် မ့ၢ်တၢ်တခါလၢအမၤကဆှီထီၣ်က့ၤ ပတၢ်အိၣ်မူန့ၣ်လီၤ. ကမၤကဆှီထီၣ်က့ၤ ပတၢ်အိၣ်မူန့ၣ်လီၤ. ပယီၤတၢ်ကတိၤတဲဝဲဒၣ် ပျော်တာများရင် ပျက်တတ်တယ်နော်။ ပျော်ပြီးရင် ပျက်။ အဝဲနသးခုနအိၣ်ပျော်ပျော်အါတလၢန့ၣ် နဟးဂီၤသ့. တနံၤအံၤကစၢ်ယွၤမ့ၢ်တဒုးထံၣ်ပှၤ တၢ်ကီတၢ်ခဲသ့ၣ်တဖၣ်အံၤန့ၣ် ဘၣ်သ့ၣ်သ့ၣ်ပဟးဂီၤကသ့ဝဲဒၣ်. အဒိန့ၣ် ပကွၢ်က့ၤ စဒိၣ်ဒီးကမိရၤ, စဒိၣ်ဒီးကမိရၤ အိၣ်ဘၣ်မုာ်မုာ်ခုၣ်ခုၣ်, သူၣ်ခုသးခုသူၣ်ဖှံသးညီ, ပျော်, ပျော်အါတလၢဝံၤအလီၢ်ခံန့ၣ် ဟဲထီၣ်က့ၤဝဲဒၣ်လၢ တၢ်အပျက်သ့ၣ်တဖၣ်, တၢ်သူၣ်ခုသးခုအါတလၢဝံၤအလီၢ်ခံန့ၣ် ပိာ်ထွဲထီၣ်အခံလၢ တၢ်ဟးဂူာ်ဟးဂီၤ တၢ်ဒဲးတူာ်တၢ်ဒဲးဘးသ့ၣ်တဖၣ်န့ၣ်လီၤ. မ့ၢ်အဂ့ၢ်ဒ်လဲၣ်, ပဝဲပှၤဟီၣ်ခိၣ်ဖိသ့ၣ်တဖၣ် ပပၢဃာ် တၢ်သူၣ်ခုသးခု ဒ်ပတၢ်မ့ၢ်တၢ် ဒ်ပတၢ်နၢ်ပၢၢ်အသိးအဃိန့ၣ်လီၤ. အဃိဒီးတနံၤညါအံၤ ပမ့ၢ်သးခုနာ်က့ ပဘၣ်သးခုလၢကစၢ်ယွၤအပူၤန့ၣ် ကစၢ်ယွၤအကလုၢ်ကထါတၢ်မ့ၢ်တၢ်တီ တဲဃာ်ပှၤလီၤတံၢ်လီၤဆဲးန့ၣ်လီၤ. အဃိဒီး တနံၤညါအံၤ ပကထံၣ်ကစၢ်ယွၤအတၢ်ဂ့ၢ်လၢတၢ်ကီတၢ်ခဲအပူၤ အဆိကတၢၢ်တမံၤန့ၣ်မ့ၢ်ဒၣ် တၢ်ကီတၢ်ခဲဘၣ်ပှၤအဃိန့ၣ် ပကဆှီထီၣ်က့ၤဝဲဒၣ်, ပကဆှီထီၣ်သ့ဝဲဒၣ်န့ၣ်လီၤ. ကတိၤဒိအခိၣ် 20 အဆၢဖိ 30, လံာ်တၢ်ကတိၤဒိအဆၢဒိၣ် 20 အဆၢဖိ 30 န့ၣ် ကစၢ်အကလုၢ်ကထါတဲဝဲဒၣ်ဒ်အံၤန့ၣ်လီၤ. တၢ်တီၢ်အပူၤလီၢ်န့ၣ် မၤကဆှီကွံာ်တၢ်အၢ, တၢ်တီၢ်အလီၢ်လၢအပၢၢ်လၢပဟၢဖၢအသးကံၢ်ပူၤလီၤ. တနံၤအံၤတၢ်တီၢ်အပူၤလီၢ်န့ၣ် မၤကဆှီကွံာ်တၢ်အၢ ဒီးတၢ်တီၢ်အပူၤလီၢ်လၢအပၢၢ်လၢအဟၢဖၢအသးကံၢ်ပူၤလီၤ. တနံၤအံၤကစၢ်ယွၤတီၢ်ပှၤ ကစၢ်ယွၤဒုးထံၣ်ပှၤတၢ်ကီတၢ်ခဲန့ၣ် ဒ်သိးဒီးတၢ်လၢအိၣ်လၢပပူၤသ့ၣ်တဖၣ် ပတၢ်ဆူးတၢ်ဆါ ပသးလၢအတအဲၣ်ဒိးဆၢရ့ဒီးကစၢ်ယွၤ, ပသးလၢပအဲၣ်ဒိးမူဖဲပသးမၤဖဲပသးသ့ၣ်တဖၣ်အံၤ ဒ်သိးဒီးကဟါမၢ်ကဘျါက့ၤဝဲအဂီၢ် ပဘၣ်လဲၤခီဖျိကွၢ်ဆၢၣ်မဲာ်တၢ်တဘျီဘျီစ့ၢ်ကီးန့ၣ်လီၤ. တဲဝဲဒၣ်လၢအလီၢ်ခံန့ၣ် တဲဝဲဒၣ် တၢ်တီၢ်အလီၢ်လၢအပၢၢ်လၢပဟၢဖၢအသးကံၢ်ပူၤလီၤ. အဲၣ်ဒိးတဲဝဲဒၣ်လၢတၢ်လၢအအိၣ်လၢပကိာ်ပူၤခဲလၢာ်ခဲဆ့ ကဟါမၢ်ဝဲဒၣ် ကဘျါက့ၤဝဲဒၣ် လၢတၢ်တီၢ်အံၤဝံၤအလီၢ်ခံန့ၣ်လီၤ. အဃိဒီး တနံၤညါအံၤ တၢ်ကတိၤ တၢ်ဂ့ၢ်တၢတဘီလၢအသိၣ်လိပှၤန့ၣ် ဘၣ်မနုၤအဃိပဘၣ်ထံၣ်ကစၢ်ယွၤတၢ်ဂ့ၢ်လၢတၢ်ကီတၢ်ခဲအပူၤလဲၣ်န့ၣ် ဒ်သိးဒီးကစၢ်ယွၤကမၤကဆှီထီၣ်က့ၤပှၤ လၢပတၢ်အိၣ်မူဆူညါလၢပကလဲၤတၢ်အဂီၢ်. အဃိဒီး မ့ၢ်ကလၢလံာ်စီဆှံတတီၤလၢပဖးလၢကတိၤဒိ 20 30 န့ၣ် တၢ်တီၢ်ပှၤ တၢ်တီၢ်ပှၤန့ၣ် ဒ်သိးဒီးပကဂ့ၤထီၣ်အဂီၢ် တမ့ၢ်ထဲအပူၤလီၢ်ဖိတခါဘၣ်, လၢတၢ်ပူၤလီၢ်လၢအိၣ်လၢပပူၤခဲလၢာ် ကဂ့ၤထီၣ်က့ၤဝဲအဂီၢ်န့ၣ် တနံၤညါအံၤ ပဘၣ်လဲၤခီဖျိကွၢ်ဆၢၣ်မဲာ်အဃိဒီး ပသုတထံၣ်ကစၢ်ယွၤ အတၢ်ကမၣ်တဂ့ၤ. လၢတၢ်ကီတၢ်ခဲ ပကဘၣ်လဲၤခီဖျိကီကီခဲခဲအပူၤန့ၣ် မ်ပကမ့ၢ်ပှၤသ့ၣ်တဖၣ်လၢထံၣ်ကစၢ်ယွၤအတၢ်မၤဂ့ၤပှၤန့ၣ်တက့ၢ်. ခံဘီတဘီ, တၢ်ခံဘီတဘီ, တၢ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ် ပှၤကူၣ်ဘၣ်ကူၣ်သ့သ့ၣ်တဖၣ်တဲဝဲဒၣ် ကမၤထီထီၣ်ဝဲဒၣ်ပတၢ်အိၣ်မူအပတီၢ်န့ၣ်လီၤ. ကမၤထီထီၣ်ပတၢ်အိၣ်မူအပတီၢ်န့ၣ်လီၤ. ပှၤတနီၤနီၤထံၣ်ဝဲဒၣ်တၢ်ကီတၢ်ခဲဒ်အမ့ၢ်ဝဲဒၣ် stepping stone ဒ်သိးဒီးပကကါထီၣ်ပခီၣ်တကါတကါတကါအဂီၢ်, လၢတဖျၢၣ်ဘၣ်တဖျၢၣ်တဖျၢၣ်ဘၣ်တဖျၢၣ်လၢပကကါထီၣ်ပခီၣ်ကါအဂီၢ်, ဘၣ်ဆၣ်သနာ်က့ တဲဝဲဒၣ်ပှၤအိၣ်တနီၤနီၤထံၣ်ဝဲဒၣ်တၢ်ကီတၢ်ခဲဒ်အမ့ၢ်ဝဲဒၣ် stumbling stone တၢ်ဘၣ်တိၢ်လီၤဃံၤအလၢာ်, ထံၣ်တၢ်တၢ်ကီတၢ်ခဲလီၤ. တပာ်အသးပူၤန့ၣ် တဆိကမိၣ်ဝဲဒ်သိး ကပာ်ဝဲဒၣ်ဒ်သိးဒီး ဃီသွါသ့ၣ်တဖၣ် လၢကပာ်ထီၣ်ဝဲဒၣ်လၢာ်အံၤတဆီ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 လၢကလဲၤတၢ်ဆူညါအဂီၢ်, မ့မ့ၢ်တခီန့ၣ် ထံၣ်ဝဲဒၣ်ဒ်သိးဒီး တၢ်ကီတၢ်ခဲအလၢာ်, အဃိဒီးပှၤသ့ၣ်တဖၣ်အံၤန့ၣ် တဲဝဲဒၣ် အဝဲသ့ၣ်တမၤနၢၤတၢ်လၢအတၢ်အိၣ်မူအပူၤဘၣ်. အဃိဒီး တနံၤညါတၢ်ဂ့ၢ်ခံဘီတဘီ လၢအသိၣ်လိပှၤလၢဘၣ်မနုၤအဃိပဘၣ်ထံၣ်ကစၢ်ယွၤအတၢ်ဂ့ၢ်လဲၣ်န့ၣ်, တၢ်ကီတၢ်ခဲဒုးအိၣ်ထီၣ် မ့တမ့ၢ်ဘၣ်ဒီးတၢ်ကီတၢ်ခဲမၤထီထီၣ် ပတၢ်အိၣ်မူအပတီၢ်အဃိန့ၣ်လီၤ. အဒိန့ၣ် ပမ့ၢ်ကွၢ် ပှၤနီၣ်ကဘီ, ပှၤနီၣ်ကဘီလၢပီၣ်လဲၣ်ပူၤ, အဝဲသ့ၣ်တဖၣ်န့ၣ် လပီ ကလံၤမုၢ်သ့ၣ်တဖၣ် မ့ၢ်တအိၣ်အဃိန့ၣ် ပှၤသ့ၣ်တဖၣ်အံၤန့ၣ် နီၢ်ကဘီန့ၣ် အိၣ်ဒၣ်ဒ်သိးသိးခဲလၢာ်လီၤ. ဘၣ်ဆၣ်သနာ်က့ တနံၤညါအံၤ ဘၣ်မနုၤအဃိသတး ပှၤနီၢ်ကဘီန့ၣ် ပှၤပဲာ်ဖးနီၤဖးအီၤလၢ ပှၤနီၢ်ကဘီလၢအစဲးနီၣ်သ့ၣ်တဖၣ်လဲၣ်န့ၣ် အဝဲသ့ၣ်တဖၣ်ဖဲလၢအတိဖျိဝဲဒၣ်လပီ, အတိဖျိဝဲဒၣ်ကလံၤမုၢ်တဝါလၢအဒိၣ်အဆူၣ်သ့ၣ်တဖၣ်အဆၢကတီၢ်န့ၣ် မ့ၢ်ပှၤသ့ၣ်တဖၣ်လၢပၢၤဃာ်ကဘီဂ့ၤဒိၣ်မး, မ့ၢ်ပှၤသ့ၣ်တဖၣ်လၢသ့ၣ်ညါ ကျဲဂ့ၤဒိၣ်မး, အဃိသတးန့ၣ်ဒီး အဝဲသ့ၣ်န့ၣ် ဘၣ်တၢ်ပာ်အီၤဒ်အမ့ၢ်ဝဲဒၣ် ပှၤနီၢ်ကဘီလၢအစဲးနီၣ်သ့ၣ်တဖၣ်န့ၣ်လီၤ. ဒ်န့ၣ်အသိးလီၤ ပှၤလၢအနီၢ်ကဘီယူၤသ့ၣ်တဖၣ်စ့ၢ်ကီး အဝဲသ့ၣ်မ့ၢ်နီၢ်ဒၣ်ကဘီယူၤယိယိဖိလၢမူကပိာ်လိၤန့ၣ် မ့ၢ်ဒၣ်ကဘီယူၤ ပှၤနီၢ်ကဘီယူၤယိယိဖိတဂၤန့ၣ်လီၤ. ဘၣ်ဆၣ်သနာ်က့ဖဲလၢ အဝဲသ့ၣ်နီၢ်ကဘီယူၤဒီးတဘျီဘျီန့ၣ် ဘၣ်လဲၤတိဖျိဝဲဒၣ် တၢ်အၢၣ်သ့ၣ်တဖၣ်, ဘၣ်လဲၤခိဖျိဝဲဒၣ် ကလံၤမုၢ်တဝါသ့ၣ်တဖၣ် တၢ်ဆူၣ်အဆၢကတီၢ်န့ၣ် အဝဲသ့ၣ်တဖၣ်မၤဝဲန့ၣ်, ဒီးတဘျီဘျီလၢကဘီယူၤဟးဂီၤအဆၢကတီၢ်န့ၣ် အဝဲသ့ၣ်ပာ်အသးသ့ ဒီးကျဲၤဝဲဒၣ်သ့အဃိသတးန့ၣ် ဘၣ်တၢ်ပာ်ပဒီးအီၤဒ်အမ့ၢ်ဝဲဒၣ် ပှၤနီၢ်ကဘီယူၤစဲးနီၣ်သ့ၣ်တဖၣ်န့ၣ်လီၤ. ဒီးတနံၤညါအံၤ ပဝဲပှၤဟီၣ်ခိၣ်ဖိသ့ၣ်တဖၣ် ကိးဒံးနီၢ်ဂၤဒဲး ပအိၣ်ဒီးပတၢ်လဲၤခီဖျိ ပအိၣ်ဒီးပတၢ်ကွၢ်ဆၢၣ်မဲာ် ဂၤမံၤဂၤမံၤအဖီခိၣ်န့ၣ်လီၤ. ပသုတထံၣ်ကစၢ်ယွၤ, ပသုတပာ်ဒ့ၣ်ပာ်ကမၣ်ဘၣ်ကစၢ်ယွၤလၢပတၢ်အိၣ်မူအပူၤတဂ့ၤ. တနံၤညါအံၤ ပကထံၣ်ကစၢ်ယွၤအတၢ်ဂ့ၤသ့ၣ်တဖၣ်လၢပတၢ်ကီတၢ်ခဲ လၢကမၤထီဒီးပတၢ်အိၣ်မူအပတီၢ်စ့ၢ်ကီးန့ၣ်တက့ၢ်. ဆီဒံၣ်, ဆီဒံၣ်လၢအသံသိန့ၣ် နမ့ၢ်တချီအီၤလၢထံချီကီၢ်ကိၢ်ဖိန့ၣ် မၢထီၣ်တသ့ဘၣ်. နမ့ၢ်တကၠီၣ်အီၤလၢသိ, နမ့ၢ်တဆဲးသိအီၤလၢသိကိၢ်ကိၢ်န့ၣ် မံတသ့ဘၣ်. တနံၤညါအံၤ ပဝဲသ့ၣ်တဖၣ်ပတၢ်အိၣ်မူစ့ၢ်ကီးဒ်န့ၣ်လီၤ. ကစၢ်ယွၤဒုးထံၣ်ပှၤတၢ်ကီတၢ်ခဲ, ကစၢ်ယွၤဒုးလဲၤခီဖျိပှၤတၢ်ကီကီခဲခဲအံၤန့ၣ် ဒ်သိးဒီးပတၢ်အိၣ်မူအပတီၢ်ကထီထီၣ်ဝဲဒၣ်အဂီၢ်စ့ၢ်ကီးန့ၣ်လီၤ. ဒီးတၢ်ဂ့ၢ်သၢဘီတဘီန့ၣ်, တၢ်ဂ့ၢ်သၢဘီတဘီန့ၣ် ဒ်သိးဒီးကစၢ်ယွၤန့ၣ် အဲၣ်ဒိးမၤဂ့ၤထီၣ် မ့တမ့ၢ်အဲၣ်ဒိးမၤအါထီၣ် ပတၢ်အိၣ်မူတၢ်လဲၤခီဖျိအဃိန့ၣ်လီၤ. ကစၢ်ယွၤအဲၣ်ဒိးမၤဂ့ၤထီၣ် မ့တမ့ၢ်အဲၣ်ဒိးမၤအါထီၣ် တၢ်အိၣ်မူတၢ်လဲၤခီဖျိသ့ၣ်တဖၣ်အဃိဒီး ပဘၣ်လဲၤခီဖျိတၢ်န့ၣ်လီၤ. မ့ၢ်ကလၢ လံာ်ထါစံးထီၣ်ပတြၢၤအယုၢ် 119 အဆၢဖိ 67 န့ၣ်, ယတချုးဘၣ်ဒံးဘၣ်တၢ်နးတၢ်ဖှီၣ်ဒီး ယဟးဖျိးကျဲလီၤ. မ့မ့ၢ်ခဲကနံၣ်အံၤ ယတိၢ်န့ၢ်ဖံးဃာ်နကလုၢ်ကထါလီၤ. ပှၤကွဲးထါ အဝဲဒၣ်လၢတချုးဒိးဘၣ်ဒံးဘၣ်တၢ်နးတၢ်ဖှီၣ်န့ၣ် ဟးဖျိးကျဲ, ဟးဖျိးကျဲစံးတၢ်န့ၣ် မူဖဲအသး မၤဖဲအသး, တအိၣ်မူလဲၤတၢ်ဒ်ကစၢ်ယွၤအကလုၢ်ကထါတၢ်မ့ၢ်တၢ်တီအသိးဘၣ်. ဘၣ်ဆၣ်ဖဲလၢအဝဲဒၣ်တူၢ်ဘၣ်ဝဲ, အဝဲဒၣ်ဘၣ်လဲၤခီဖျိတၢ်ကီတၢ်ခဲတၢ်ကွၢ်ဆၢၣ်မဲာ်အဆၢကတီၢ်န့ၣ် တဆီဘၣ်တဆီထံၣ်ဖျါဝဲဒၣ်ကစၢ်ယွၤအတၢ်အိၣ်ဒီးအီၤ, ကစၢ်ယွၤအတၢ်မၤဂ့ၤအီၤ, ကစၢ်ယွၤမၤတၢ်လီၤလိၢ်လီၤလးလၢအတၢ်အိၣ်မူအဂီၢ်အဃိဒီး အဝဲဒၣ်လၢ 67 အကတၢၢ်ဖိန့ၣ်ကွဲးဝဲဒၣ် မ့မ့ၢ်ခဲကနံၣ်အံၤ ယတိၢ်န့ၢ်ဖံးဃာ်နကလုၢ်ကထါလီၤ. မ့မ့ၢ်ခဲကနံၣ်အံၤ ယတိၢ်န့ၢ်ဖံးဃာ်နကလုၢ်ကထါလီၤ. ပှၤလၢအလဲၤခီဖျိတၢ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ် သ့ၣ်ညါကစၢ်ယွၤအတၢ်မၤတၢ်, ကစၢ်ယွၤအစိကမီၤ, ကစၢ်ယွၤအတၢ်အဲၣ်လၢလၢပှဲၤပှဲၤန့ၣ်လီၤ. တနံၤညါအံၤယနာ်လၢပဝဲကိးဂၤဒဲးစ့ၢ်ကီး ပပလၢၢ်ဘၣ်ကစၢ်ယွၤအတၢ်အဲၣ်, ပပလၢၢ်ဘၣ်ကစၢ်ယွၤအတၢ်သးကညီၤလၢပတၢ်အိၣ်မူအပူၤ တ့ၢ်လံအသိးန့ၣ် ဆူညါစ့ၢ်ကီး ပဘၣ်လဲၤခီဖျိကွၢ်ဆၢၣ်မဲာ်တၢ်ကီတၢ်ခဲသပှၢ်ကတၢၢ်လီၤ. ပမ့ၢ်ကွၢ်လၢတၢ်ကစီၣ်အပူၤန့ၣ် တဲဝဲဒၣ် တလၢဝံၤတလၢ, တလိုင်းပြီးတလိုင်း, တလၢဝံၤတလၢ ပကဘၣ်လဲၤခီဖျိတၢ် တဘျီဘၣ်တဘျီ, တဘျီဘၣ်တဘျီ, တဘျီဝံၤတဘျီ, တဘျီဝံၤတဘျီလီၤ. လၢတၢ်သ့ၣ်တဖၣ်အံၤအဖီခိၣ်န့ၣ် တနံၤညါအံၤ ပှၤလၢကလဲၤတၢ်ဒီးပှၤန့ၣ်မ့ၢ်မတၤလဲၣ်, ပဟံၣ်ဖိဃီဖိဧါ, ပဒီပုၢ်ဝဲၢ်ဧါ, မတၤသ့ၣ်တဖၣ်လဲၣ်န့ၣ် အလီၢ်လၢပကဘၣ်ပဲာ်ဖးအီၤလီၤတံၢ်လီၤဆဲးန့ၣ်လီၤ. ယနာ်လၢပှၤလၢကလဲၤတၢ်သကိးသကိးဒီးပှၤထီဘိတဘိယူၢ်ဃီန့ၣ်မ့ၢ်ဒၣ် ပကစၢ်လၢပဘါအီၤတဂၤအံၤန့ၣ်လီၤ. အဃိဒီး တၢ်ဂ့ၢ်ဖိသၢဘီတဘီလၢအစံးဘၣ်ပှၤ ကမၤဂ့ၤထီၣ်ပတၢ်အိၣ်မူတၢ်လဲၤခီဖျိ, ပလဲၤခီဖျိအီၤဝံၤန့ၣ်ပသ့ၣ်ညါလီၤ. ကစၢ်ယွၤအိၣ်, အဃိသတးအစံၣ်ထီၣ်တဲဝဲဒၣ် ဒုက္ခဆိုတာ နောင်တစ်ချိန်ဖြစ်လာမယ့်ဟာသလီၤ. တၢ်ကီတၢ်ခဲသ့ၣ်တဖၣ်အံၤန့ၣ် လၢခံ ပမၤနၢၤအီၤဝံၤအလီၢ်ခံန့ၣ် တၢ်သ့ၣ်တဖၣ်အံၤန့ၣ် တမ့ၢ်တၢ်လၢအလီၤတိၢ်လီၤဆီလၢၤဘၣ်. မ့ၢ်လၢကစၢ်ယွၤဟ့ၣ်ပှၤတၢ်မၤနၢၤဝံၤလံအဃိသတးန့ၣ်လီၤ. စီၤပီလူး ပမ့ၢ်ကွၢ်လၢ ဖံလံးပံး 1:21 အပူၤန့ၣ် အဝဲဒၣ်တဲဝဲဒၣ် ယဂီၢ်န့ၣ် ယမူ မ့ၢ်ခရံာ်လီၤ. ယသံန့ၣ်မ့ၢ်တၢ်ဘျုးလီၤ. တၢ်စီၤပီလူးအဝဲဒၣ်လဲၤခီဖျိကွၢ်ဆၢၣ်မဲာ်တၢ်ကွၢ်ဆၢၣ်မဲာ်အါကံလံန့ၣ် အတၢ်အိၣ်မူအတၢ်လဲၤခီဖျိသ့ၣ်တဖၣ်လၢကစၢ်ဒုးလဲၤခီဖျိတခါဝံၤတခါ တခါဝံၤတခါ တခါဝံၤတခါဝံၤလီၢ်ခံန့ၣ် အဝဲဒၣ်သ့ၣ်ညါဝဲဒၣ်ကစၢ်ယွၤအတၢ်မ့ၢ်တၢ်လီၤတံၢ်လီၤဆဲးအဃိသတးန့ၣ် အဝဲဒၣ်အၢၣ်လီၤတၢ်ဒူဒူဘူၣ် ယဂီၢ် ယမူန့ၣ်မ့ၢ်ခရံာ် ယသံန့ၣ်မ့ၢ်တၢ်ဘျုးလီၤန့ၣ် စီၤပီလူးအၢၣ်လီၤဝဲဒၣ်ဒူဒူဘူၣ်ဝဲဒၣ်န့ၣ်လီၤ. ထံၣ်ဝဲဒၣ်ကစၢ်ယွၤအတၢ်မၤဂ့ၤလၢအတၢ်အိၣ်မူပူၤအါမး အဃိသတးန့ၣ် အဝဲဒၣ်အၢၣ်လီၤဝဲဒၣ်တၢ်ကတိၤတထံၣ်ဒူဒူဘူၣ်န့ၣ်လီၤ. ပဝဲသ့ၣ်တဖၣ်စ့ၢ်ကီး မ်ပသုတထံၣ်ကီးကစၢ်ယွၤ ပသုတပာ်ဒ့ၣ်ပာ်ကမၣ်ကစၢ်ယွၤလၢပတၢ်အိၣ်မူပူၤတဂ့ၤ. တနံၤညါပကထံၣ်အီၤ တၢ်ကီတၢ်ခဲလၢဘၣ်ပှၤသ့ၣ်တဖၣ်အံၤန့ၣ် မ့ၢ်ဒၣ် ကစၢ်ယွၤကမၤဂ့ၤထီၣ်တၢ်အိၣ်မူတၢ်လဲၤခီဖျိသ့ၣ်တဖၣ်န့ၣ်တက့ၢ်. လွံၢ်ဘီတဘီ, လွံၢ်ဘီတဘီလီၤ. တနံၤညါအံၤတၢ်ကီတၢ်ခဲသ့ၣ်တဖၣ် အကျါန့ၣ် ကစၢ်ယွၤပာ်ခူသူၣ်ဃာ်ဝဲဒၣ်တၢ်ဆိၣ်ဂ့ၤန့ၣ်လီၤ. တၢ်ကီတၢ်ခဲသ့ၣ်တဖၣ်အကျါန့ၣ် ကစၢ်ယွၤပာ်ခူသူၣ်ဃာ်ဝဲဒၣ်တၢ်ဆိၣ်ဂ့ၤန့ၣ်လီၤ. ပမ့ၢ်ကွၢ်လၢ စီၤယိၤသးအတၢ်အိၣ်မူ, စီၤယိၤသးအတၢ်အိၣ်မူအပူၤန့ၣ် ပကထံၣ်ဘၣ် တၢ်အိၣ်မူလၢအပှဲၤဒီးတၢ်ကီတၢ်ခဲလီၤ. ဒီပုၢ်ဝဲၢ်သ့ၣ်တဖၣ် မၤအၢမၤနးအီၤအမျိုးမျိုးလီၤ. ဘၣ်လဲၤခီဖျိကွၢ်ဆၢၣ်မဲာ်တၢ်အမျိုးမျိုး အိၣ်လၢအကစၢ်ဟံၣ်အဆၢကတီၢ်ခါဒၣ်လဲာ်, အကစၢ်မုၣ် အကစၢ်အမါန့ၣ် လ့ပစီအီၤအမျိုးမျိုး, ဘၣ်တၢ်တၢနုာ်အီၤလၢဃိၤ, အိၣ်လၢတၢ်ပူၤယိာ်, ဒီးပမ့ၢ်ဘၣ်တဲလၢအဖုၣ်န့ၣ် လၢတၢ်ကီတၢ်ခဲသ့ၣ်တဖၣ်အကျါန့ၣ် ခီဖျိလၢကစၢ်ယွၤကတဲာ်ကတီၤန့ၢ်တၢ်ဆိၣ်ဂ့ၤအဃိသတးန့ၣ် အဝဲဒၣ် လၢခံကတၢၢ် ကဲထီၣ်က့ၤဝဲဒၣ်အဲၤကူပတူးအစီၤပၤခံဂၤတဂၤ, ဒ်သိးဒီးအဝဲကကဲထီၣ်အဲၤကူပတူးအစီၤပၤခံဂၤတဂၤအဂီၢ်န့ၣ် အနံၣ်တဆံဘျဲၣ်လၢတၢ်အိၣ်မူတၢ်လဲၤခီဖျိဘၣ်ကွၢ်ဆၢၣ်မဲာ်န့ၣ် အိၣ်အမျိုးမျိုးလီၤ. ဘၣ်ဆၣ် အဝဲတပာ်ဒ့ၣ်ပာ်ကမၣ်ကစၢ်ယွၤ နီတစုနီတဘျီဘၣ်. ကမၤတၢ်အၢဒၣ်လဲာ်တမၤဝဲဘၣ်န့ၣ် လံာ်စီဆှံပူၤပာ်ဖျါဝဲဒၣ်လီၤတံၢ်လီၤဆဲးန့ၣ်လီၤ. အဃိဒီး ပမ့ၢ်ကွၢ်လၢ 1 မိၤၡ့အဆၢဒိၣ် 50 အဆၢဖိ 20 န့ၣ်, 1 မိၤၡ့အဆၢဒိၣ် 50 အဆၢဖိ 20 န့ၣ် ကစၢ်ယွၤအကလုၢ်ကထါ ကွဲးအသးလီၤတံၢ်လီၤဆဲး တဲဝဲဒၣ်ဒ်အံၤန့ၣ်လီၤ. သုဝဲဒၣ်အံၤ သုကူၣ်ထီၣ်တၢ်အၢလၢယဂီၢ်လီၤ. မ့မ့ၢ်ယွၤကူၣ်ကဲထီၣ်အီၤလၢတၢ်ဂ့ၤ, ဒ်သိးယကမၤတၢ်ဒ်လၢမုၢ်မဆါတနံၤအံၤအသိး, လၢအကဒုးမူဒံးပှၤဂီၢ်မုၢ်အါအါကလဲာ်အဂ့ၢ်လီၤ. အဃိဒီးတနံၤညါအံၤ တၢ်အၢတၢ်သီသ့ၣ်တဖၣ်မ့ၢ်ဟဲအိၣ်ပှၤန့ၣ် ပကဘၣ်ကတိၤက့ၤတၢ်ဒ်ဒီးစီၤယိၤသးဖိအသိးလီၤ. မုၣ်ကီၤလံၢ်ဧၢ, မ့တမ့ၢ်ဒီးတၢ်အၢတၢ်သီဧၢ, နကူၣ်ထီၣ်တၢ်အၢလၢယဂီၢ်ဘၣ်ဆၣ်သနာ်က့ဒီး ကစၢ်ယွၤလၢယဘါအီၤတဂၤအံၤန့ၣ် အဝဲကူၣ်တၢ်ဂ့ၤလၢယဂီၢ်ထီဘိတဘိယူၢ်ဃီလီၤန့ၣ် တနံၤညါအံၤပဘၣ်ကတိၤတၢ်ဒီး တၢ်အၢတၢ်သီသ့ၣ်တဖၣ်လၢအဟဲဘၣ်ပှၤ အခဲအံၤန့ၣ် ပဝဲကိးဂၤဒဲး ပဘၣ်လဲၤခီဖျိကွၢ်ဆၢၣ်မဲာ်တၢ်ကီတၢ်ခဲသ့ၣ်တဖၣ် မ့ၢ်တဒ်သိးသိးနာ်က့ဒီး ပဘၣ်လဲၤခီဖျိအီၤလီၤဂာ်ဒ်သိးဒီးတၢ်ဒ်သိးသိးလီၤ. အဃိဒီးလၢတၢ်ကီတၢ်ခဲသ့ၣ်တဖၣ်အံၤအပူၤန့ၣ် တနံၤညါပကကတိၤတၢ်ဒီး စီၤယိၤသး ဒီးကတိၤတၢ်ဒီးအဒီပုၢ်ဝဲၢ်သ့ၣ်တဖၣ်အသိး သုဝဲသ့ၣ်အံၤ သုကူၣ်ထီၣ်တၢ်အၢလၢယဂီၢ်, ဘၣ်ဆၣ်သနာ်က့ကစၢ်ယွၤ မ့ၢ်ယွၤတဂၤလၢအကူၣ်တၢ်ဂ့ၤထီဘိတဘိယူၢ်ဃီလၢယဂီၢ်လီၤန့ၣ် တနံၤညါအံၤ ဖဲလၢပဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲတဘျီဘၣ်တဘျီန့ၣ် ပကတဲသကိးတၢ်ကတိၤတထံၣ်အံၤ, တၢ်ကီတၢ်ခဲဧၢ, နကဟဲမၤဟးဂီၤယၤ, နအဲၣ်ဒိးကူၣ်ထီၣ်တၢ်အၢလၢယဖီခိၣ်ဧါ, လ့ၤတက့ၤတန့ၢ်ဘၣ်, မ့ၢ်အဂ့ၢ်ဒ်လဲၣ် ကစၢ်ယွၤလၢယဘါအီၤတဂၤအံၤန့ၣ် မ့ၢ်ကစၢ်လၢအဒိၣ်န့ၢ်နၤ, အဃိဒီးတနံၤညါပသုတထံၣ် ကစၢ်ယွၤအတၢ်ကမၣ်တဂ့ၤ, မ့မ့ၢ်တခီန့ၣ်လၢ တၢ်ကီတၢ်ခဲသ့ၣ်တဖၣ်အကျါန့ၣ် ပကဃုန့ၢ်ကစၢ်ယွၤအတၢ်ဆိၣ်ဂ့ၤတၢ်ကတဲာ်ကတီၤသ့ၣ်တဖၣ်, ဒီးပကမ့ၢ်ပှၤသ့ၣ်တဖၣ်လၢစံးထီၣ်ပတြၢၤမၤလၤကပီၤကစၢ်ယွၤန့ၣ်တက့ၢ်. ယသ့ၣ်နီၣ်ထီၣ်က့ၤလၢ ပှၤထူးပှၤတီၤဒီးအပျဲၢ်ဖိခံဂၤ, တဲဝဲဒၣ်ပှၤထူးပှၤတီၤတဂၤန့ၣ် ကိးဝဲဒၣ်အပျဲၢ်ခံဂၤန့ၣ် တဲဝဲဒၣ်ဟဲဆူသးအိၣ်, ဒီးဟ့ၣ်လီၤဝဲဒၣ်ဆဲအထူၣ်ဖျိဖိဂၤဖျၢၣ်ဂၤဖျၢၣ်, ဒီးတဲဒၣ်လဲၤဒၢးထုးထီၣ်ထံလၢတၢ်ပူၤ ဒီးဖဲန့ၣ်န့ၣ် လၢအပျဲၢ်အဘီၣ် ခံဂၤန့ၣ် အဝဲသ့ၣ်လဲၤသကိးတၢ်, ဒီးလၢအကျါတဂၤန့ၣ် အဝဲဒၢးဝဲဒၣ်တဘီခံဘီသၢဘီလွံၢ်ဘီဝံၤဒီး အဝဲဒၣ်တဲဝဲဒၣ် သရၣ်တဂၤအံၤန့ၣ် မၢပှၤအခီပညီတအိၣ်ဘၣ်. အဃိသတးန့ၣ် ယတမၤလၢၤဘၣ်, ပာ်တ့ၢ်ဝဲဒၣ်ဆဲအထူၣ်ဖျိဖိဒီး ဟးထီၣ်ဝဲဒၣ်န့ၣ်လီၤ. မ့မ့ၢ်လၢအိၣ်တ့ၢ်ဝဲဒၣ် ပှၤတဂၤန့ၣ် တဲဝဲဒၣ် ခီဖျိလၢသးသရၣ်မၢသး, ခီဖျိလၢယသရၣ်မၢယၤအဃိန့ၣ် ယဘၣ်မၤအီၤလီၤ. ယဘၣ်ဒိကနၣ်အီၤ, ယတဒိကနၣ်အဃိန့ၣ်တသ့ဘၣ်. ဒီးအဝဲဒၣ်ဟံးထီၣ်ဝဲဒၣ်ဆဲဖိဒီးဘျၢဝဲ, ဘျၢဝဲ, ဆဲဖိမ့ၢ်ထူၣ်ဖျိဘၣ်ဆၣ်သနာ်က့ဒီး ဂုာ်ကျဲးစၢးဘျၢဝဲဒၣ် တသီတသီတသီ, လၢခံကတၢၢ်န့ၣ် တဲဝဲဒၣ်လၢ တၢ်ပူၤဖိန့ၣ်လၢအဖီလာ်အခံဒါန့ၣ် အိၣ်ဒီးလၢၢ်လၢအလုၢ်ဒိၣ်ပှ့ၤဒိၣ်ဖးဒိၣ်ကံတဖျၢၣ် လၢအသရၣ်ကတဲာ်ကတီၤဆိပာ်န့ၢ် လၢပှၤလၢအမၤနၢၤတၢ်အဂီၢ်န့ၣ်လီၤ. တနံၤညါအံၤ တၢ်ခူသူၣ်န့ၣ် အိၣ်ဒၣ်လၢတၢ်ကီတၢ်ခဲအသိးအကျါန့ၣ်လီၤ. တၢ်ဆိၣ်ဂ့ၤစ့ၢ်ကီးအိၣ်ဒၣ်လၢတၢ်ကီတၢ်ခဲအသိးအကျါန့ၣ်လီၤ. အဃိဒီး ပသုတပာ်ဒ့ၣ်ပာ်ကမၣ်ကစၢ်ယွၤတဂ့ၤ. ကစၢ်ယွၤလၢအဒုးထံၣ်ပှၤတၢ်ကီတၢ်ခဲဒ်သိးအံၤန့ၣ် ပကစံးထီၣ်ပတြၢၤအီၤ, ဒီးတနံၤညါအံၤ မ်ပကမ့ၢ်ပှၤသ့ၣ်တဖၣ်လၢမၤန့ၢ်ကစၢ်ယွၤအတၢ်ဆိၣ်ဂ့ၤလၢတၢ်ကီတၢ်ခဲသ့ၣ်တဖၣ်အပူၤန့ၣ်တက့ၢ်. ယဲၢ်ဘီတဘီဒီးအကတၢၢ်တဘီလီၤ. ဒ်သိးဒီး ကမၤဂ့ၤထီၣ်ဝဲဒၣ် ပတၢ်အိၣ်မူသကဲးပဝးအဂီၢ်န့ၣ်လီၤ. ဘၣ်မနုၤအဃိပဘၣ်လဲၤခီဖျိကွၢ်ဆၢၣ်မဲာ်တၢ်ကီတၢ်ခဲလဲၣ်. ဒ်သိးဒီးပတၢ်အိၣ်မူသကဲးပဝး ကဂ့ၤထီၣ်က့ၤဝဲဒၣ်အဂီၢ်န့ၣ်လီၤ. ရိမ့ၤ အဆၢဒိၣ် 5 အဆၢဖိ 34, ရိမ့ၤ အဆၢဒိၣ် 5 အဆၢဖိ 3 ဒီး 4 န့ၣ် တဲဝဲဒၣ်, ဒီးထဲန့ၣ်ဧိၤတမ့ၢ်ဘၣ်, မ့ၢ်ပသူၣ်ဖှံသးညီလၢတၢ်နးတၢ်ဖှီၣ်အပူၤစ့ၢ်ကီးလီၤ. အဂ့ၢ်ဒ်အံၤ, ပသ့ၣ်ညါလၢတၢ်နးတၢ်ဖှီၣ်မၤအိၣ်ထီၣ်တၢ်ဝံသးစူၤ, ဒီးတၢ်ဝံသးစူၤန့ၣ် မၤအိၣ်ထီၣ် တၢ်ဝံသးစူၤန့ၣ် မၤအိၣ်ထီၣ်တၢ်မၤကွၢ်အတၢ်အုၣ်အသး, ဒီးတၢ်မၤကွၢ်အတၢ်အုၣ်အသးန့ၣ် ဒုးအိၣ်ထီၣ်တၢ်မုၢ်လၢ်လီၤ. တၢ်နးတၢ်ဖှီၣ်အဃိန့ၣ် ပတၢ်အိၣ်မူကဘၣ်ကတၢၢ်န့ၣ်တမ့ၢ်ဘၣ်. ကစၢ်ယွၤအကလုၢ်ကထါတၢ်မ့ၢ်တၢ်တီတတဲဟးဝဲဒ်န့ၣ်ဘၣ်. တၢ်နးတၢ်ဖှီၣ်သ့ၣ်တဖၣ်အပူၤန့ၣ် တနံၤညါအံၤ ပဘၣ်အိၣ်ဒီးတၢ်သးစူၤ, လၢတၢ်သးစူၤအလီၢ်ခံန့ၣ် တနံၤညါအံၤ ပကဘၣ်မုၢ်လၢ်တၢ်လၢကစၢ်ယွၤအအိၣ်န့ၣ်လီၤ. အဒိန့ၣ် ပသးလီသိလ့ၣ်တခိၣ်န့ၣ် ပဃ့တၢ်လၢကစၢ်ယွၤန့ၣ် ကစၢ်ယွၤဘၣ်သ့ၣ်သ့ၣ်တဟ့ၣ်ပှၤချက်ချင်းအိၣ်, ကစၢ်ယွၤကဟ့ၣ်ပှၤလၢအနံၣ် 10 ဘျဲၣ်အလီၢ်ခံမး ဘၣ်သ့ၣ်သ့ၣ်ကအိၣ်. ပကဘၣ်သးစူၤ, ပဘၣ်အိၣ်ခိးသးစူၤလၢကစၢ်ယွၤ ကဟ့ၣ်ပှၤတၢ်စံးဆၢ လၢတၢ်ခိးတၢ်အဆၢကတီၢ်လၢတၢ်သးစူၤအပူၤဒၣ်လဲာ်န့ၣ် ပကဘၣ်အိၣ်ဒီးတၢ်မုၢ်လၢ်, ဒ်ပသရၣ်ဒိၣ်တဲဝဲထီဘိတမံၤအိၣ်ဒီးတၢ်မုၢ်လၢ်လၢအမူ လၢကစၢ်ယွၤအပူၤန့ၣ်လီၤ. အဃိဒီး ပှၤကညီန့ၣ် ဃုဒၣ်တၢ်ဂ့ၤလီၤ. ပှၤကညီန့ၣ်ဃုဒၣ်တၢ်ဂ့ၤလီၤ. အဲၣ်ဒိးဃုဒၣ်တၢ်ဂ့ၤထီဘိတဘီလီၤ. အီကံန့ၣ် အကောင်းစား, ကောင်းန့ၣ်တမ့ၢ်ဒံးဘၣ်, ကဘၣ်မ့ၢ်ဝဲဒၣ် အကောင်းဆုံး, တၢ်အီၣ်တၢ်အီန့ၣ် ကဘၣ်မ့ၢ်လၢအဝံၣ်အဘဲကတၢၢ်, တၢ်ဖံးတၢ်ညၣ်စ့ၢ်ကီး ကဘၣ်မ့ၢ်လၢအဝံၣ်အဘဲကတၢၢ်, ဒ်န့ၣ်အသိး ဟံၣ်ဃီစ့ၢ်ကီး ကဘၣ်မ့ၢ်ဟံၣ်လၢအဂ့ၤကတၢၢ်, ဒ်န့ၣ်အသိး တၢ်တမံၤဂ့ၤတမံၤဂ့ၤန့ၣ် ပှၤကူပှၤကညီန့ၣ် ဃုဒၣ်တၢ်အဂ့ၤကတၢၢ်န့ၣ်လီၤ. ဘၣ်ဆၣ် မ့မ့ၢ်လၢကစၢ်ယွၤလၢပဘါအီၤတဂၤအံၤန့ၣ် တနံၤညါကစၢ်ယွၤန့ၣ် အဝဲဒၣ် ဃုဝဲဒၣ် a good character, သကဲးပဝးလၢအဂ့ၤကတၢၢ် လၢပှၤဟီၣ်ခိၣ်ဖိအသိးအကျါန့ၣ်လီၤ. တနံၤညါအံၤ ပဝဲပဃုဝဲဒၣ်ဟီၣ်ခိၣ်အတၢ်ထူးတၢ်တီၤသ့ၣ်တဖၣ်လီၤ. ဘၣ်ဆၣ်သနာ်က့ဒီး ယွၤလၢပဘါအီၤတဂၤအံၤန့ၣ် အဝဲဒၣ်ထီဘိတဘိယူၢ်ဃီ ဃုဝဲဒၣ် ပသူၣ်ပသးလၢအမ့ၢ်ဝဲဒၣ် good character, တၢ်အိၣ်မူသကဲးပဝးလၢအဂ့ၤန့ၣ်လီၤ. အဃိဒီး တနံၤညါအံၤ တၢ်ကီတၢ်ခဲသ့ၣ်တဖၣ် လၢနလဲၤခီဖျိအီၤအဆၢကတီၢ်အခါန့ၣ် တနံၤအံၤကစၢ်ယွၤသးလီဝဲဒၣ် လၢနကအိၣ်မူ မူလၢသကဲးပဝး လၢအဂ့ၤကတၢၢ် လၢနကပာ်ဖျါထီၣ်ကစၢ်ယွၤအလၤကပီၤအဂီၢ်န့ၣ်လီၤ. ပသုတမ့ၢ်ကီးပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်လၢ ကလံၤအူဒီး ဒံကွံာ်ဒံဖျိး ဒ်ဖ့လၢကလံၤအူဒံကွံာ်အီၤအသိးန့ၣ်တဂ့ၤ. မ်ပကမ့ၢ်စ့ၢ်ကီး မ်ပကမ့ၢ် ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ် အပျဲၢ်အဘီၣ်တံၢ်နီၢ်သ့ၣ်တဖၣ် လၢအိၣ်ဂၢၢ်ဆိးကျၢၤ လၢယွၤအကလုၢ်ကထါတၢ်အဲၣ်လီၤအီလီၤအပူၤ, ဖဲလၢပဘၣ်တိဖျိကွၢ်ဆၢၣ်မဲာ်တၢ်ကီတၢ်ခဲ တဘျီဘၣ်တဘျီအပူၤန့ၣ်တက့ၢ်. တၢ်ကီတၢ်ခဲသ့ၣ်တဖၣ်အိၣ်အသိးန့ၣ် လၢတခီပၤန့ၣ် ယွၤအတၢ်အၢၣ်လီၤအီလီၤအိၣ်ဝဲဒၣ် လၢလၢပှဲၤပှဲၤ လၢနၤဒီးယၤ ပဝဲသ့ၣ်တဖၣ်အဂီၢ်န့ၣ်လီၤ. ပမ့ၢ်ကွၢ်လၢလွံၢ်မိၤၡ့ 23 အဆၢဖိ 19, လွံၢ်မိၤၡ့ 23 အဆၢဖိ 19 န့ၣ် ပကထံၣ်ဘၣ်ယွၤအကလုၢ်ကထါ တၢ်အၢၣ်လီၤအီလီၤ လၢလၢပှဲၤပှဲၤလၢပဂီၢ်န့ၣ်လီၤ. 23, 19 န့ၣ် တဲဝဲဒၣ်, ယွၤတမ့ၢ်ဘၣ်ပှၤကညီလၢအကကတိၤတၢ်ကဘျံးကဘျၣ်ဘၣ်, ဒီးတမ့ၢ်ဘၣ်ပှၤကညီဖိခွါလၢအကပီၢ်ယၢ်လီၤက့ၤအသးဘၣ်. စံးတၢ်, ဒီးတမ့ၢ်ဘၣ်ဝဲဘၣ်, ကတိၤတၢ်, ဒီးတမၤဂၢၢ်မၤကျၢၤဘၣ်. ကစၢ်လၢပဘါအီၤတဂၤန့ၣ် တမ့ၢ်ပှၤကညီဘၣ်. လူၤမၤကတံၢ် မ့ၢ်မၤသ့စၢ်, ပယီၤအတၢ်ကတိၤဝဲဒၣ်, ပှၤကညီန့ၣ်အိၣ်ဒီးတၢ်အၢၣ်လီၤ, ဒီးစီၤပၤန့ၣ် ကဘၣ်တီဒံးအတၢ်အၢၣ်လီၤအသိးန့ၣ်လီၤ. ဘၣ်ဆၣ်စီၤပၤတတီဘၣ်. စီၤပၤလၢစိၤဆၢကတီၢ်ခဲအံၤန့ၣ်တတီဘၣ်. ပှၤကညီစ့ၢ်ကီးတတီဒီး အတၢ်ကတိၤသ့ၣ်တဖၣ်စ့ၢ်ကီးအိၣ် နးနးယၤယၤပဝဲသ့ၣ်တဖၣ်. ဘၣ်ဆၣ်တနံၤအံၤကစၢ်ယွၤလၢ ပဘါအီၤတဂၤအံၤန့ၣ် ဒ်မ့ၢ်က လွံၢ်မိၤၡ့ 23 အဆၢဖိ 19 ပာ်ဖျါဝဲအသိးလီၤ. ကစၢ်ယွၤန့ၣ် တမ့ၢ်ပှၤကညီ လၢအဟးကတိၤနါစိၤတၢ် ကတိၤကဘျံးကဘျၣ်ဘၣ်. ဒီးစံးတၢ်, လၢအဖီလာ်န့ၣ်တဲဝဲဒၣ်, စံးတၢ်, ဒီးတမ့ၢ်ဘၣ်ဝဲဘၣ်, ကတိၤတၢ်, ဒီးတမၤဂၢၢ်မၤကျၢၤဘၣ်. ဒ်အတဲဝဲအသိးန့ၣ် တမၤဝဲန့ၣ် ပထံၣ်ဘူးတဘျီဘျီဧါ. ဒ်အအၢၣ်လီၤတၢ်အသိး တဒုးလၢထီၣ်ပှဲၤထီၣ်ဝဲန့ၣ် တနံၤအံၤပခၣ်စၢ်ဘၣ်လၢပတၢ်အိၣ်မူပူၤတဘျီဘျီဧါန့ၣ် ပမ့ၢ်သံကွၢ်လီၤက့ၤပသးဒုန့ၣ် တၢ်စံးဆၢကမ့ၢ်ဝဲဒၣ် no န့ၣ်လီၤ. ကစၢ်ယွၤဒုးလၢထီၣ်ပှဲၤထီၣ်ဝဲဒၣ်ခဲလၢာ်ခဲဆ့န့ၣ်လီၤ. ကစၢ်ယွၤကလုၢ်ကထါတၢ်အၢၣ်လီၤအီလီၤအသီတထံၣ် လၢ 1 မိၤၡ့အဆၢဒိၣ် 28 အဆၢဖိ 15, 1 မိၤၡ့ 28 အဆၢဖိ 15, ဖဲန့ၣ်န့ၣ် တဲဝဲဒၣ်, ဒီးကွၢ်ကွၢ်, ယအိၣ်ဒီးနၤ, ဒီးဖဲဒၣ်နလဲၤတၢ်တပူၤလၢ်လၢ်န့ၣ် ယကအံးက့ၤကွၢ်က့ၤနၤ, ဒီးယကဒုးဟဲက့ၤကဒါက့ၤနၤဆူကီၢ်တဘ့ၣ်အံၤလီၤ. အဂ့ၢ်ဒ်အံၤ, ယတလဲၤသဒၣ်ဘၣ်နၤ တုၤယမၤတၢ်လၢယစံးဘၣ်နၤလီၤ. ကစၢ်တလဲၤသဒၣ် တလဲၤသဒၣ်ပဝဲသ့ၣ်တဖၣ်ဘၣ်. လၢလံာ်စီဆှံတတီၤလၢပဖးအံၤဒုန့ၣ် မ့ၢ်ဒၣ်အဝဲဒၣ်အၢၣ်လီၤတၢ်ဒီး စီၤယၤကိာ် လၢတၢ်အၢၣ်လီၤအီလီၤသ့ၣ်တဖၣ်. တနံၤညါအံၤကစၢ်ယွၤအၢၣ်လီၤတၢ်ဒီးပဝဲနၤယၤသ့ၣ်တဖၣ်စ့ၢ်ကီးလီၤ. အိၣ်ဒီးပှၤကိးမုၢ်နံၤမုၢ်နၤဒဲးလီၤ. တလဲၤသဒၣ်ပှၤမး, အတၢ်ဖံးတၢ်မၤ, အတၢ်အၢၣ်လီၤအီလီၤ, အတၢ်တိာ်တဝံၤတဆ့န့ၣ် တနံၤညါအံၤကစၢ်ယွၤ တလဲၤသဒၣ်ပှၤနီတစုဘၣ်န့ၣ်လီၤ. အကတၢၢ်တဘီလီၤ. မ့ၢ်ကလၢလံာ် 2 ကရံၣ်သူးအဆၢဒိၣ် 1 အဆၢဖိ 20 န့ၣ် ကစၢ်အကလုၢ်ကထါတဲဝဲဒၣ်, ဒီးပှၤလၢအမၤ, လံာ် 2 ကရံၣ်သူး အဆၢဒိၣ် 1 အဆၢဖိ 20 န့ၣ်တဲဝဲဒၣ်, အဂ့ၢ်ဒ်အံၤ, ဖဲဒၣ်ယွၤစံးပာ်တၢ်တဖၣ် မ့ၢ်တၢ်မ့ၢ်လၢအဝဲဒၣ်အပူၤသတးဒီး, မ့ၢ်စ့ၢ်ကီးအၤမ့ၣ်လၢအဝဲဒၣ်အဃိ, လၢယွၤအလၤကပီၤအဂီၢ် လၢပဝဲဒၣ်အဃိလီၤ. တနံၤညါအံၤ တၢ်ကီတၢ်ခဲဒုကအိၣ်လီၤ. ကဟဲတဖျၢၣ်ဝံၤတဖျၢၣ် တဖျၢၣ်ဝံၤတဖျၢၣ်လီၤ. တခါဝံၤတခါ တခါဝံၤတခါ တခါဝံၤတခါလီၤ. ဘၣ်ဆၣ်သနာ်က့ လၢတၢ်ကီတၢ်ခဲသ့ၣ်တဖၣ်အံၤ အသိးအကျါန့ၣ် ပဆၢထၢၣ်ဒီးမတၤလဲၣ်, ပမၤတၢ်ဒီးမတၤလဲၣ်, ပတူၢ်ဘျိတၢ်ကီတၢ်ခဲသ့ၣ်တဖၣ်အံၤဒီးမတၤလဲၣ်န့ၣ် အကမ့ၢ်ဝဲဒၣ် ကမ့ၢ်က့ၤဝဲဒၣ်တၢ်အဆၢလၢပဂီၢ်န့ၣ်လီၤ. တၢ်ကီတၢ်ခဲသ့ၣ်တဖၣ်အဃိန့ၣ် မ်ပဝဲကိးဂၤဒဲး ပသုတပာ်ဒံးပာ်ကမၣ်ဘၣ်ကစၢ်ယွၤတဂ့ၤ. ပကထံၣ်ကစၢ်ယွၤအတၢ်ဂ့ၤ လၢတၢ်ကီတၢ်ခဲသ့ၣ်တဖၣ်အပူၤ, တၢ်ကီတၢ်ခဲအိၣ်လၢတခီပၤန့ၣ် ကစၢ်ယွၤအိၣ်ဒီးတၢ်အၢၣ်လီၤအီလီၤလၢလၢပှဲၤပှဲၤ လၢတမံၤလၢပမၤအၤမ့ၣ်အဃိန့ၣ် ယွၤအတၢ်လၢတၢ်ပှဲၤသ့ၣ်တဖၣ်အံၤ ကမ့ၢ်က့ၤဝဲဒၣ် ပတၢ်န့ၢ်သါန့ၣ်လီၤ. ဘၣ်မနုၤအဃိ ကစၢ်ယွၤဒုးထံၣ်ပှၤတၢ်ကီတၢ်ခဲလဲၣ်န့ၣ် မ်ပသုတသံကွၢ်ဘၣ်လၢပတၢ်အိၣ်မူပူၤန့ၣ်တဂ့ၤ. မ့မ့ၢ်တခီန့ၣ် ပကမ့ၢ်ပှၤသ့ၣ်တဖၣ်လၢထံၣ်ယွၤအတၢ်ဂ့ၤ လၢကယဲၢ်မ့ၢ်ပတၢ်ကီတၢ်ခဲသ့ၣ်တဖၣ်အပူၤတက့ၢ်န့ၣ် မ့ၢ်ဝဲဒၣ်တနံၤညါအံၤ တၢ်ဟ့ၣ်ခီဟ့ၣ်နီၤ ဒီးတၢ်အိၣ်သကိးလိာ်ပသးလၢယွၤကလုၢ်ကထါတၢ်မ့ၢ်တၢ်တီတဆံးတက့ၢ်န့ၣ်လီၤ. ကစၢ်ကဆိၣ်ဂ့ၤက့ၤယွၤပှၤမုၣ်ကိးဂၤဒဲး လၢဘူၣ်သကိးဘါသကိးတၢ်လၢသရိာ်စိမိၤအပူၤမ့ၢ်ဂ့ၤ, လၢ live stream သ့ၣ်တဖၣ်အပူၤမ့ၢ်ဂ့ၤ, လၢ Zoom အပူၤမ့ၢ်ဂ့ၤ, ကိးဂၤဒဲး ထူးထူးတီၤတီၤတက့ၢ်. တၢ်ဘျုးဒိၣ်မးန့ၣ်လီၤ.